ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. ယတမၤဘၣ်ဝဲဒၣ် live streaming န့ၣ် အိၣ်ဝဲဒၣ်တနွံခံနွံလံ. ဘၣ်မနုၤဃိလဲၣ် ယတၢ်မၤအါဒီး ယမၤဒၣ် record ဝဲဒၣ် video သ့ၣ်တစဲးတမှဲၤလီၤနီၤ. ဘၣ်ဆၣ်ဒီးခီဖျိလၢအဝဲန့ၣ် တၢ်ဂ့ၢ်အရ့ဒိၣ်နီၤ, တၢ်ဂ့ၢ်အရ့ဒိၣ်လၢတၢ်ဟ့ၣ်ပလီၢ်ဖးဒိၣ်နီၤ, ဘၣ်ဃးဝဲဒၣ်လၢမူခိၣ်ကလံၤသီဂီၤအိၣ်ဝဲဒၣ်အဃိန့ၣ်နီၤ, ယအဲၣ်ဒိးဟ့ၣ်ပလီၢ်ဝဲဒၣ် ဒီးဒီပုၢ်ဝဲၢ်သ့ၣ်တဖၣ်အဆိန့ၣ် ယအဲၣ်ဒိးဒုးသ့ၣ်ညါသုနီၤ. သုဘူးတံၢ်ဆွေမျိုး ဟံၣ်ဖိဃီဖိမ့ၢ်အိၣ်လၢကီၢ်ပယီၤသ့ၣ်နီၤ, လီၤဆီဒၣ်တၢ်ပှၤကညီကီၢ်န့ၣ် နမ့ၢ်ကွၢ်န့ၣ်နီၤ အိၣ်ဘူးဒီးပီၣ်လဲၣ်မ့ၢ်ဧါနီၤ, ဒီးထံတၢ်ဆွ့သ့ၣ်မတၤသ့ၣ်န့ၣ်နီၤ, တဘျီခါန့ၣ် နာဂစ်မုန်တိုင်းနီၤ, မုန်တိုင်း ကလံၤမုၢ်ဖးဒိၣ်လီၤဝဲန့ၣ်နီၤ, ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အါဝဲဒၣ်ဒိၣ်မး, ဒီးတဘျီညါအံၤစ့ၢ်ကီးန့ၣ် တၢ်ဟ့ၣ်ပလီၢ်ကဒီးဝဲဒၣ်နီၤ, လၢကလံၤမုၢ်ဖးဒိၣ်ကလီၤကဒီးဝဲဒၣ်လၢကီၢ်ပယီၤအဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်, ဒ်သိးသုဒီပုၢ်ဒီဝဲၢ်နီၤ, ဘူးတံၢ်ဆွေမျိုးအိၣ်လၢအဝဲန့ၣ် ထံတၢ်ဆွ့သ့ၣ်မ့ၢ်ဂ့ၤ လၢကီၢ်ပယီၤလၢ တၢ်လီၢ်သ့ၣ်တဖၣ်လၢတၢ်ဟ့ၣ်ပလီၢ်ဝဲဒၣ်အလီၢ်သ့ၣ်မ့ၢ်အိၣ်န့ၣ် သုကဒုးသ့ၣ်ညါလိာ်ဘၣ်သးအဝဲသ့ၣ်အဂီၢ်န့ၣ်လီၤနီၤ. ဒီး ဘၣ်သ့ၣ်သ့ၣ် အဝဲသ့ၣ်မ့ၢ်ကွၢ်ဝဲဒၣ်လၢပယီၤတၢ်ကစီၣ်ဒ်န့ၣ်နီၤ, ဘၣ်တၢ်ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢကလံၤမုၢ်ဝဲအံၤအဂ့ၢ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လံ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်စံးဝဲဒၣ်လၢ မ့ၢ်လါနီၤ 13 သီဒီး 14 သီ အနံၤဖဲန့ၣ်န့ၣ် လၢ India ကမ်းရိုးတန်းနီၤ, စံးတၢ်န့ၣ် ကီၢ်ပယီၤပီၣ်လဲၣ်ကျိၤန့ၣ် အကဲဒၣ် India မ့ၢ်နီၤ, အကဲဒၣ် တၢ်ကိးဝဲဒၣ်လၢ India ပီၣ်လဲၣ်ကျိၤဖဲန့ၣ်န့ၣ်နီၤ, ကလံၤမုၢ်ဖးဒိၣ်နီၤ လၢအသဟီၣ်ဆူၣ်တဝဲန့ၣ် ကနုာ်လီၤဝဲဒၣ်နီၤ, အဝဲန့ၣ် UN တဝဲပာ်ဖျါထီၣ်ဝဲဒၣ်, ဒီးကလံၤမုၢ်ဖးဒိၣ်ဝဲအံၤန့ၣ် ကဘၣ်ဝဲဒၣ် Bangladesh ကီၢ်ပယီၤစ့ၢ်ကီးနီၤ, ဒီးတၢ်ပာ်ဖျါထီၣ်ဝဲဒၣ်ဒ်သိး ချင်းကီၢ်စဲၣ် ဒီးရခၢၣ်ကီၢ်စဲၣ်သ့ၣ် ဒီး Irrawaddy တၢ်လီၢ်သ့ၣ်တဖၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်လၢကလံၤမုၢ်ဝဲအံၤန့ၣ် ကနုာ်လီၤဝဲဒၣ်န့ၣ်လီၤနီၤ. အဃိသတးန့ၣ် ဒ်သိးသုဒီပုၢ်ဝဲၢ်သ့ၣ်တဖၣ် ဒီးဘူးတံၢ်ဆွေမျိုးသ့ၣ်တဖၣ်နီၤ သုဟ့ၣ်ပလီၢ်ဝဲဒၣ်ကသ့အဂီၢ်န့ၣ် အဝဲသ့ၣ်ထုးထီၣ်ဝဲဒၣ်တၢ်ဟ့ၣ်ပလီၢ်ဝဲအံၤန့ၣ်လီၤနီၤ. ဒီး တၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ ဒ်သိးပှၤလၢမ့ၢ်ကွၢ်ဆၢၣ်မဲာ်ဘၣ်ဝဲဒၣ်ကလံၤမုၢ်ဒၣ်ဝဲန့ၣ် ကမၤဝဲဒၣ်နီၤ, ဒီးကလံၤမုၢ်မ့ၢ်လီၤန့ၣ်နီၤ ဟံၣ်ဖိဃီဖိသ့ၣ်တဖၣ်နီၤ ခဲလၢာ်ခဲဆ့န့ၣ် ကအိၣ်ဝဲဒၣ်လၢတၢ်လီၢ်လၢအိၣ်ဝဲဒၣ်လၢ တၢ်ဟးထီၣ်နီၤ ထွက်ပေါက် ဒ်သိးတြဲၤသ့ၣ်မ့ၢ်ဂ့ၤ တၢ်ပူၤဟိအိၣ်လီၢ်သ့ၣ်မ့ၢ်ဂ့ၤနီၤ, ဒီးဒ်သိးကဒုးသ့ၣ်ညါလိာ်သးနီၤ, စံးတၢ်န့ၣ်နီၤ နဟံၣ်နဃီပူၤဒၣ်ဝဲနီၤ ဒုးသ့ၣ်ညါလိာ်သးဒီပုၢ်ဝဲၢ်ဂ့ၤ ဟံၣ်ဖိဃီဖိဂ့ၤသ့ၣ်န့ၣ် okay ကလံၤမုၢ်မ့ၢ်လီၤဝဲအံၤန့ၣ် အဝဲအံၤန့ၣ် ပကဟးထီၣ်လၢတြဲၤဝဲအံၤနီၤ ပကဃ့ၢ်ဝဲဒၣ်တပူၤဃီ ဒ်သိးသုတပြံပြါဒီး အဝဲန့ၣ် သုတလီၤမုၢ်လီၤမၢ်တဂ့ၤနီၤ, ဒီးတၢ်လီၢ်တၢ်ကျဲလၢနအိၣ်သ့ၣ်တဖၣ်စ့ၢ်ကီးန့ၣ် ကတဲာ်ကတီၤပာ်သးလၢ cyclone မုန်တိုင်းနီၤ ကလံၤမုၢ်ဖးဒိၣ်ဝဲအံၤနီၤ မ့ၢ်လီၤဘၣ်ဘၣ်ဖုးန့ၣ်နီၤ ပှၤဒူသဝီခိၣ်သ့ၣ်တဖၣ်ကဘၣ်ကတဲာ်ကတီၤဝဲဒၣ်သး ဒ်သိးပှၤဒူဖိသဝီဖိသ့ၣ်တဖၣ်တၢ်ကဒီသဒၢဝဲဒၣ်အီၤဒ်လဲၣ်နီၤ, ဒီးဘၣ်ဃးဝဲဒၣ်လံာ်လဲၢ်လၢအရ့ဒိၣ်သ့ၣ်မ့ၢ်ဂ့ၤဒီး တၢ်ဖိတၢ်လံၤနီၤ တၢ်ထူးတၢ်တီၤကွၢ်လၢတၢ်လၢအရ့ဒိၣ်ဒ်သိး နမှတ်ပုံတင်နီၤ ID မ့ၢ်ဂ့ၤ နအိၣ်ဖျဲၣ်အလံာ်အုၣ်သးနီၤ နဖျီသးလံာ်အုၣ်သးတၢ်သ့ၣ်တဖၣ်န့ၣ် ဒ်သိးနကပာ်တံာ်ပာ်ကီၤဃာ်ဝဲဒၣ်နီၤ ဒ်သိးအသုတဟးဂူာ်ဟးဂီၤလီၤမုၢ်လီၤမၢ်ဝဲဒၣ်လၢ ကလံၤမုၢ်အကျါတဂ့ၤနီၤ, ဒီး ကတဲာ်ကတီၤပာ်ဝဲဒၣ် နဟံၣ်ခိၣ်ဒူသ့ၣ်တဖၣ်နီၤ, မ့ၢ်ဝံၤန့ၣ် ဟံၣ်ခိၣ်ဒူသ့ၣ်တဖၣ်န့ၣ် တီထီၣ်ဝဲဒၣ်ဒ်သိးမဲတဲာ်သ့ၣ်မ့ၢ်ဂ့ၤ တီထီၣ်ပာ်လၢဟံၣ်ခိၣ်ဒူဖီခိၣ်ဒၣ်ဝဲ, ဒီး နမ့ၢ်နၢ်ဟူဝဲဒၣ်လၢကလံၤမုၢ်သီၣ်ဟဲဒီး နကဘၣ်ဃ့ၢ်ဝဲဒၣ်လၢတၢ်လီၢ်လၢကလံၤကျိၤ အဝဲန့ၣ် ကလံၤကျိၤမ့ၢ်ဟဲတပၤအံၤဒီး နကဘၣ်ဃ့ၢ်ဝဲဒၣ်လၢနီၤ လၢကလံၤတဟဲဝဲဒၣ်အလီၢ်တပၤန့ၣ်နီၤ, ဒီးနကဘၣ်ပာ်ဃာ်စ့ၢ်ကီးဝဲဒၣ် emergency bag နီၤ, တၢ်ထၢၣ်ဖိတဖျၢၣ်လၢ နဖၢနုာ်ဃာ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, ဒီးကသံၣ်ကသီမ့ၢ်ဂ့ၤနီၤ, ဒ်သိးအဝဲန့ၣ် နဘ့ၣ်နကုာ်မ့ၢ်ဘၣ်ဒိဒီး first aid မ့ၢ်နီၤ, ကသံၣ်ကသီဒီး ဓာတ်မီးဧါနီၤ, လီဆိသ့ၣ် မ့ၢ်ဝံၤန့ၣ် တၢ်လၢအလိၣ်ရ့ဒိၣ်သ့ၣ်တဖၣ်မ့ၢ်နီၤ, battery သ့ၣ်ဒီး phone သ့ၣ် ကတဲာ်ကတီၤပာ်ဝဲဒၣ်, ဒီးကလံၤမုၢ်မ့ၢ်လီၤဘၣ်ဖုးန့ၣ်နီၤ, တၢ်လၢနအိၣ်ဝဲဒၣ်တၢ်လီၢ်မ့ၢ်အိၣ်ဝဲဒၣ်လၢ ပီၣ်လဲၣ်ကၢၤနံၤတဝဲန့ၣ်နီၤ, မူခိၣ်ထံကဟဲ, မူခိၣ်စူၤထံကဟဲဝဲဒၣ်ဒိၣ်ဒိၣ်နီၤ, တကးဒံးဘၣ်န့ၣ် ထံကထီၣ်ဝဲဒၣ်, ဒီးထံကထီၣ်ဝဲဒၣ်အဃိသတးန့ၣ်နီၤ, နကဘၣ်ဃ့ၢ်ဝဲဒၣ်နီၤ, လၢအဝဲန့ၣ် တၢ်လီၢ်လၢအကစီၤထီၣ်ထီပာ်လၢအယံာ်ဝဲဒၣ်ဒီးပီၣ်လဲၣ်ဒီးလဲၤထီၣ်ဝဲဒၣ်လၢအဝဲန့ၣ်ကစၢၢ်ကလိတပၤန့ၣ်, ဒီး ဖဲလၢ ကလံၤမုၢ်လီၤဝဲဒၣ်အဖၢမုၢ်အဆၢကတီၢ်န့ၣ်နီၤ တဘၣ်မၤဝဲဒၣ်တၢ်သူၣ်လီၤသုကျဲတဂ့ၤနီၤ. စံးတၢ်န့ၣ် ကလံၤမုၢ်မ့ၢ်လီၤဝဲဒၣ်အဖၢမုၢ်န့ၣ် တၢ်ဘၣ်ယိၣ်အိၣ်ဝဲဒၣ် ဒီးနဟးထီၣ်က့ၤလီၤသ့ၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မး. ဒီးဖဲအံၤန့ၣ် ယကကွၢ်ဝဲဒၣ်လၢ Myanmar Now တဝဲန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်လီၤ. ခဲအံၤန့ၣ်နီၤ ပှၤလၢအအိၣ်ဝဲဒၣ်လၢရခၢၣ်ကီၢ်စဲၣ်တနီၤတဝဲန့ၣ် ဘၣ်တၢ်သူၣ်လီၤသုကျဲဝဲဒၣ်အီၤလံနီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ် တမ့ၢ်ဝဲဒၣ်နီၤ တၢ်တဲလိာ်ကွဲဘၣ်နီၤ. အဝဲအံၤန့ၣ် ပျးဝဲဒၣ်နီၤ အံၤန့ၣ် ကလံၤမုၢ်မ့ၢ်လီၤန့ၣ်နီၤ တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်နီၤ ကလံၤမုၢ်ဖးဒိၣ်အကျိၤန့ၣ်လီၤနီၤ. အဃိန့ၣ် ကဟဲလီၤဝဲဒၣ်တၢ်လီၢ်သ့ၣ်တဖၣ်အံၤဒီး နကွၢ်စၢ်ကွၢ်ကီၢ်ပယီၤဝဲန့ၣ်နီၤ လၢရခၢၣ်ကီၢ်စဲၣ်ဒီတဘိညါပာ်ဃုာ်ဝဲဒၣ်ဒီး ခၠံကီၢ်စဲၣ်ဖဲန့ၣ် မ့ၢ်ဝံၤန့ၣ်လၢထံထၣ်စွ့နီၤ ဝ့ၢ်တကူၣ်မ့ၢ်ဂ့ၤ အဝဲန့ၣ် အ့ရၣ်ဝဒံမ့ၢ်ဂ့ၤနီၤ ဒီးလၢကညီကီၢ်စဲၣ်သ့ၣ်တဖၣ်န့ၣ်နီၤ မ့ၢ်အိၣ်မ့ၢ်ယံာ်စီၤစိထီၣ်ဝဲဒၣ်ဒီး ကလံၤမုၢ်ဒၣ်လဲာ်န့ၣ် မ့ၢ်ဝဲဒၣ်တၢ်လီၢ်လၢအိၣ်ဘူးဝဲဒၣ်ဒီးပီၣ်လဲၣ်နီၤ အိၣ်ဝဲဒၣ်လၢပီၣ်လဲၣ်ကၢၢ်နံၤန့ၣ် ပတဲဒၣ်သ့. အဃိသတးန့ၣ် တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်ဘၣ်ယိၣ်န့ၣ်လီၤ. ဒီးခဲအံၤန့ၣ် လၢရခၢၣ်ကီၢ်စဲၣ်တဝဲ ပှၤ 5000 ဘျဲၣ်တဝဲ လၢအအိၣ်ဝဲဒၣ်လၢတၢ်လီၢ်လၢ တၢ်ဘၣ်ယိၣ်အိၣ်ဒိၣ်အလီၢ်သ့ၣ်တဖၣ်န့ၣ် ဘၣ်တၢ်သူၣ်လီၤသုကျဲဝဲဒၣ်အီၤန့ၣ်လီၤ. တဲဒၣ်လၢနီၤ သၢသီအတီၢ်ပူၤတဝဲန့ၣ် စံးတၢ်န့ၣ် မ့ၢ်လါမ့ၤနီၤ 13 သီ 14 သီဖဲန့ၣ်န့ၣ် လၢရခၢၣ်ကီၢ်စဲၣ်ကလံၤစိးနီၤ အဝဲန့ၣ် သုးမြို့နယ် ဖဲန့ၣ် ဒီးသဝီ သဝီအဖျၢၣ် 30 ဘျဲၣ်တဝဲနီၤ ပှၤသဝီဖိအဂၤ 5000 တဝဲန့ၣ်နီၤ ဘၣ်တၢ်မၢအသူၣ်လီၤသုကျဲထီၣ်ဝဲဒၣ်လၢ တၢ်ကစီၣ်ထီၣ်ထီဝဲဒၣ်န့ၣ်လီၤ. လါမ့ၤ 14 သီအနံၤန့ၣ် တၢ်ခးတယာ်ဝဲဒၣ်လၢ cyclone မုန်တိုင်း ဖးဒိၣ်ကလံၤမုၢ်လၢအမ့ၢ်ဒၣ် မိၢ်ခးတဝဲန့ၣ် ကလီၤဘၣ်ဝဲဒၣ်လၢ ရခၢၣ်ကီၢ်စဲၣ်ကလံၤစိး သုးမြို့နယ် တၢ်လီၢ်ဖဲန့ၣ်န့ၣ် ပှၤလၢအကထိသ့ၣ်တဖၣ်န့ၣ် ဘၣ်တၢ်သူၣ်လီၤသုကျဲဝဲဒၣ်အီၤ စးထီၣ်ဝဲဒၣ်လၢအပူၤကွံာ်လါမ့ၤ 9 သီနံၤန့ၣ်နီၤ လၢရခၢၣ် ပီၣ်လဲၣ်ကၢၢ်နံၤဖဲန့ၣ်န့ၣ် ပီတီ မ့ပျါ မ့ပအိၣ်နီၤ တၢ်လီၢ်ဖဲန့ၣ်န့ၣ် သဝီ 36 ဖျၢၣ်စ့ၢ်ကီးန့ၣ် ပှၤဂၤ 5000 ဘျဲၣ်စ့ၢ်ကီးန့ၣ် ဘၣ်တၢ်မၢဝဲဒၣ်လၢ အလဲၤဃ့ၢ်ထီၣ်ဝဲဒၣ်လၢခိၣ်တပၤ လၢကဃ့ၢ်ပူၤဖျဲးဝဲဒၣ်အသးဒ်သိး ကလံၤမုၢ်သ့ၣ်မ့ၢ်လီၤန့ၣ်နီၤ အဝဲသ့ၣ်ကပူၤဖျဲးဝဲဒၣ်အဂီၢ် သဲခုၣ်သဝီဖဲန့ၣ် လၢအအိၣ်ဘူးဝဲဒၣ်လၢပီၣ်လဲၣ်ကၢၢ်နံၤစ့ၢ်ကီးနီၤ ကိးနံၤဒဲးန့ၣ် မူခိၣ်စူၤအဆၢကတီၢ်န့ၣ် ဟီၣ်ခိၣ်လီၤပှီၢ်သ့ၣ်မတၤသ့ၣ်ကဲထီၣ်ဝဲဒၣ် ဒီးခဲအံၤန့ၣ် အဝဲသ့ၣ်နၢ်ဟူဝဲဒၣ်လၢကလံၤမုၢ်ဖးဒိၣ်ကလီၤဝဲအံၤန့ၣ် အဝဲသ့ၣ်ဃ့ၢ်ထီၣ်ပာ်စၢၤဝဲဒၣ်န့ၣ်လီၤ. ဒီးလၢဒူသဝီခီၣ်ထံးဖဲန့ၣ်စ့ၢ်ကီးနီၤ ယၤတဲကၠ့ချီ သ့ၣ်ခီတီနီၤ ချီဝါတၢ်လီၢ်ဖဲန့ၣ်စ့ၢ်ကီးန့ၣ် ပှၤဃ့ၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ် တၢ်လီၢ်တၢ်ကျဲသ့ၣ်တဖၣ်အိၣ်ဝဲဒၣ်အါမးလၢတၢ် ဘၣ်ယိၣ်အိၣ်ဝဲဒၣ်နီၤ လၢကလံၤမုၢ်ကလီၤ ဒီးပထံၣ်ဘူးဝဲဒၣ်နီၤ လၢ နာ်က့ကလံၤမုၢ်လီၤဝဲဒၣ်န့ၣ် ပှၤကညီဖိတဝဲလၢထံထၣ်စွ့တဝဲန့ၣ် အတၢ်ဖံးအီၣ်မၤအီၣ်တဝဲ ဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ် ဒီးတၢ်သံတၢ်ပှၢ်တဝဲန့ၣ် အိၣ်ဝဲဒၣ်ဖးအါညါ ဒီး တုၤဒၣ်လဲာ်လၢခဲအံၤန့ၣ်နီၤ လၢ တၢ်ဖှီၣ်တၢ်ယာ်လၢအကဲထီၣ်ဝဲဒၣ်လၢကလံၤမုၢ်မၤဟးဂူာ်ဟးဂီၤတၢ်အဃိန့ၣ် တၢ်ဖှီၣ်တၢ်ယာ်အိၣ်တ့ၢ်ဒံးဝဲဒၣ်တုၤလၢခဲအံၤဒ်န့ၣ်လီၤ. အဃိသတးန့ၣ် လၢတၢ်ဒုးတၢ်ယၤအမဲာ်ညါနီၤ ခဲအံၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်တခါလၢမ့ၢ်ဒၣ် ကလံၤမုၢ်ဖးဒိၣ်ကလီၤဝဲအံၤ ဒီးတၢ်စံးဝဲဒၣ်လၢရခၢၣ်သုးမုၢ်ဒိၣ်လၢ အမ့ၢ်ဝဲဒၣ် AA စ့ၢ်ကီး အဝဲသ့ၣ်ထုးထီၣ်စ့ၢ်ကီးဒၣ် Telegram နီၤ လၢတၢ်ဟ့ၣ်ပလီၢ်ဝဲဒၣ်လီၢ်ကဝီၤဖိသ့ၣ်တဖၣ်လၢ ကလံၤမုၢ်တဝဲန့ၣ်နီၤ ကလီၤဘၣ်ဝဲဒၣ်ဒီး ဒ်သိးပှၤကမျၢၢ်သ့ၣ်တဖၣ်န့ၣ် ကတဲာ်ကတီၤဒီး မ့ၢ်ဘၣ်ယိၣ်လၢသးသမူအဂီၢ်ဒီး ဃ့ၢ်ပူၤဖျဲးဝဲဒၣ်ကသ့ကန့ၢ်ဆိအဂီၢ်န့ၣ်နီၤ တၢ်ဟ့ၣ်ပလီၢ်ဝဲဒၣ်အဝဲသ့ၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ် အဝဲသ့ၣ်တဖၣ်အံၤ တနံၤညါအံၤန့ၣ် မ့ၢ်ဝဲဒၣ်ပှဲၤသီလံလဲၣ်, တနံၤညါအံၤန့ၣ် လါမ့ၤ 11 သီလံ, စံးတၢ်န့ၣ် လၢကီၢ်ပယီၤန့ၣ် မ့ၢ်ဝဲဒၣ်လါမ့ၤ 12 သီလံမ့ၢ်ဧါနီၤ. အဃိသတးန့ၣ်နီၤ သုဘူးတံၢ်ဆွေမျိုး ဒီပုၢ်ဒီဝဲၢ်နီၤ ပှၤလၢအအိၣ်ဝဲဒၣ်လၢ ဘူးဝဲဒၣ်ဒီးပီၣ်လဲၣ်ကၢၢ်နံၤသ့ၣ်တဖၣ်ဒီးထံထၣ်စွ့နီၤ ကီၢ်ပယီၤလၢခီၣ်တၢ်လီၢ်သ့ၣ်တဖၣ်န့ၣ်နီၤ မ်သုကအိၣ်ဒီးတၢ်ပလီၢ်ပဒီန့ၣ်လီၤနီၤ. ဒီးယကွၢ်ဝဲဒၣ်လၢဟီၣ်ခိၣ်ဂီၤဝဲအံၤဒီး ယထံၣ်ဘၣ်ဝဲဒၣ်လၢနီၤ ကလံၤမုၢ်ဖးဒိၣ်ကလီၤတၢ်လီၢ်န့ၣ် ကပာ်ဃုာ်စ့ၢ်ကီးဝဲဒၣ်လၢ အဝဲန့ၣ် အါတမၤပီၣ်လဲၣ်နီၤ အါတမၤကီၢ်နီၤ အါတမၤကီၢ်ဝဲန့ၣ်နီၤ အိၣ်ဝဲဒၣ်လၢနီၤ တီတီဘူးဝဲဒၣ်လၢအဝဲန့ၣ် ကီၢ်ပယီၤနီၤ, ဘူးဝဲဒၣ်လၢကီၢ်ပယီၤဒီးနမ့ၢ်ကွၢ်ဝဲဒၣ်ဖဲအံၤန့ၣ်နီၤ, လၢတၢ်ဂီၤဖဲန့ၣ် ကိးဆံးဆံးဖိနီၤ, လၢအအိၣ်ဝဲဒၣ်လၢကီၢ်ပယီၤအဖီလာ်တစဲး အဝဲန့ၣ်မ့ၢ်ဝဲဒၣ် Andaman လီၤနီၤ. အဃိသတးန့ၣ် ပဒီပုၢ်ဝဲၢ်လၢ Andaman သ့ၣ်တဖၣ်စ့ၢ်ကီးနီၤ, ဒ်သိးကအိၣ်ဝဲဒၣ်ဒီးတၢ်ပလီၢ်သးနီၤ, ဘၣ်မနုၤဃိလဲၣ် အဝဲသ့ၣ်ဒုးအိၣ်လၢပီၣ်လဲၣ်ပူၤတီတီလီၤနီၤ, ဒီးလၢနာ်က့ လီၤမ့ၢ်ဂ့ၤ ဒီးလၢအဝဲန့ၣ် tsunami လီၤမ့ၢ်ဂ့ၤန့ၣ် အဝဲသ့ၣ်န့ၣ်ကွၢ်ဆၢၣ်မဲာ်ဘၣ်ဝဲ, ဘၣ်ဆၣ်ဒီးတၢ်လၢကစၢ်ယွၤနီၤ အတၢ်မၤန့ၣ်လီၤလးဒိၣ်မးနီၤ, ဒီပုၢ်ဝဲၢ်သ့ၣ်အိၣ်လၢပီၣ်လဲၣ်ပူၤနီၤ လၢကိးဆံးဆံးဖိဘၣ်ဆၣ်ဒီး တၢ်တဘၣ်ဒိဘၣ်ထံးအဝဲသ့ၣ်ဒိၣ်ဒိၣ်မုၢ်မုၢ်ဘၣ်နီၤ, ထံဒိၣ်ခိၣ်ယွၤဒုးအိၣ်ဝဲဒၣ်နီၤ, မူခိၣ်စူၤဖးဒိၣ်ဒုးအိၣ်ဝဲဒၣ်နီၤ, ဘၣ်ဆၣ်ဒီးနီၤ ပတနၢ်ဟူလၢတၢ်လီၤမုၢ်လီၤမၢ်ဒိၣ်ဒိၣ်မုၢ်မုၢ်ဘၣ် မ့မ့ၢ်တခီန့ၣ်နီၤ, လၢအပူၤကွံာ်တဘျီယပာ်ထီၣ်ဒၣ် video တခါန့ၣ် ဒီပုၢ်ဝဲၢ်ခွါတဂၤလၢ Andaman တဝဲန့ၣ် ဖဲအဝဲလဲၤမၤညၣ်အခါန့ၣ်နီၤ, ဘၣ်ဝဲဒၣ်လၢ tsunami လီၤဒီးအဝဲန့ၣ် ပှၤလီၤထွံန့ၣ် အဝဲကဲထီၣ်ဝဲဒၣ်ပှၤလၢအမၤစၢၤဒၣ်ပှၤသးသမူတဘျုးဖျၢၣ်ညါအဃိသတးန့ၣ်နီၤ, ယဆၢမုၢ်လၢ်လၢဒီပုၢ်ဝဲၢ်ကိးဂၤဒဲးနီၤ ကပူၤဖျဲးဝဲဒၣ်နီၤ, ခဲအံၤန့ၣ် တၢ်စံးဝဲဒၣ်လၢ Bangladesh ထံကီၢ် ဒီးကီၢ်လၤသူကီၢ်တၢ်လီၢ်တနီၤဘၣ်သ့ၣ်သ့ၣ် ဒီးကီၢ်ပယီၤလၢခီတက့ၢ်, ဒီးအဝဲန့ၣ်တၢ်လီၢ်သ့ၣ်တဖၣ်န့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်န့ၣ်လီၤနီၤ, ဒီး warning ဝဲအံၤန့ၣ် တၢ်ဟ့ၣ်လီၤဝဲဒၣ်တဘျုးသီလံဒီး UN ဒၣ်လဲာ်နီၤ, UN ဒၣ်လဲာ်န့ၣ် အဝဲသ့ၣ်အိၣ်ဖှိၣ်ရိဖှိၣ်ဒီးအဝဲန့ၣ်ကတဲာ်ကတီၤပာ်ဝဲဒၣ်တၢ်မၤစၢၤသ့ၣ်မတၤသ့ၣ်အဃိသတးန့ၣ်နီၤ, မ့ၢ်ဝဲဒၣ်တၢ်လၢအ serious နီၤ, တမ့ၢ်ဝဲဒၣ်တၢ်လၢအကလီကလးတခါဘၣ်နီၤ, မ့ၢ်ဝဲဒၣ်တၢ်လၢအဝဲန့ၣ် အရ့ဒိၣ်ဝဲဒၣ်တခါန့ၣ်လီၤနီၤ. I miss you live, don't see long time နီၤ, မ့ၢ်နီၤ, အဝဲန့ၣ် ဘၣ်မၤတၢ်တပူၤနီၤ, မ့ၢ်မၤထဲ live ဒ်သိးအီၣ်ဘၣ်မ့ၤဘၣ်နီၤ, ပှၤမ့ၢ်ဟူထီၣ်ဒီးပှၤတဲမၤအီၤက့လၢ YouTube နီၤ, အဃိသတးန့ၣ် နာ်က့မ့ၢ်မၤ live လဲၤလဲၤဒ်သိးအီၣ်ဘၣ်မ့ၤဘၣ်အဃိသတးန့ၣ်နီၤ, တၢ်ဖံးတၢ်မၤအိၣ်စဲးအဃိန့ၣ်နီၤ, တၢ်ဖံးတၢ်မၤမ့ၢ်လီၤကယၤဒီးနီၤ ကမၤဝဲဒၣ် live သၢနီၤ, ဒ်လဲၣ်ဂ့ၤသ့ၣ် တၢ်ဘျုးဒိၣ်မးနီၤ, သုက share ဝဲဒၣ် video ဝဲအံၤ ဟ့ၣ်ခီဟ့ၣ်နီၤဝဲဒၣ်ဒီး ဘူးတံၢ်ဆွေမျိုးအိၣ်လၢကီၢ်ပယီၤသ့ၣ်တဖၣ်နီၤ, ဒ်သိးအဝဲသ့ၣ်တဖၣ်ကပူၤဖျဲးဝဲဒၣ်ဒီး ကလံၤမုၢ်သီဂီၤဝဲအံၤန့ၣ်လီၤနီၤ. မ့ၢ်တၢ်လီၤသးအုးဒိၣ်မးနီၤ, တၢ်လၢပထံၣ်ဘၣ်တနံၤတနံၤန့ၣ်နီၤ, မ့ၢ်တၢ်လီၤသးအုးဒိၣ်မးဒီး တနံၤညါအံၤန့ၣ် သုကထံၣ်ဝဲဒၣ်လၢတၢ်ကစီၣ်ဘၣ်သ့ၣ်သ့ၣ်လၢပှၤဟ့ၣ်ခီဟ့ၣ်နီၤန့ၣ် သုကထံၣ်စ့ၢ်ကီးဝဲဒၣ်နီၤ, တၢ်ကဲထီၣ်ဝဲဒၣ်လၢ ကီၢ်ကၠိဖိအရ့ဒိၣ်လၢယက share ပျးသုနီၤ. Okay ဒီးဘၣ်ဃးဝဲဒၣ်တၢ်ကဲထီၣ်လၢပှၤကညီကီၢ်ဒီး ယကတဲဒၣ်လၢ live ဆူညါတခါနီၤ, ဒ်သိးပှၤဒိကနၣ်တၢ်ဖိဒီး သုတ confuse ဝဲဒၣ်တဂ့ၤနီၤ. အဃိန့ၣ် တၢ်ဘျုးဒိၣ်မးလၢသုဒိလီၤဒိကနၣ်ဝဲဒၣ်, သုကအိၣ်ခိးကွၢ်ဝဲဒၣ် live ဆူညါတခါ ယကတဲဘၣ်ဃးဝဲဒၣ်လၢပပှၤကညီဖိတဝဲန့ၣ် ပယီၤမၤသံဝဲဒၣ် နးနးကချုးထဲလဲၣ်ဒီးပဝဲသ့ၣ်တဖၣ်န့ၣ်နီၤ, မ့ၢ်ပကအဲၣ်လိာ်သး ပကဃုဂဲၤဝဲဒၣ်လၢပကမၤစၢၤပှၤကညီဖိဧါနီၤ, တၢ်သံကွၢ်ဝဲန့ၣ်. အဃိန့ၣ် အိၣ်ခိးဒိကနၣ်ဝဲဒၣ် live streaming ဆူညါန့ၣ်တက့ၢ်နီၤ. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်